ကဲ ဂီၤလၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲးမ့ၢ်နီၤ. အဝဲဒၣ် တနံၤညါဒုး တၢ်ကစီၣ်ဒုး အိၣ်ဝဲဒၣ်တခါလီၤ. သနာ်က့ဒီး ဒီပုၢ်ဒီဝဲၢ် ဃ့ကညးဒီပုၢ်ဒီဝဲၢ်လီၤ. ယကွဲးကျိာ်ထံညီတကဲလၢၤဘၣ်. ဒီးဒ်တဲသုလီၤမ့ၢ်နီၤ အဝဲဒၣ် တချုးလၢလဲၤတၢ်ကစီၣ်ဘၣ်န့ၣ်ဒီးတဲပၠးဒီပုၢ်ဒီဝဲၢ်နီၤ. ဒီပုၢ်ဒီဝဲၢ်တနီၤသံကွၢ်ဝဲနီၤ မ့ၢ်နတၢ်ဖံးတၢ်မၤတအိၣ်ယၤနီၤ သံကွၢ်ဝဲဒၣ် ယဲဒ်ယတၢ်ဖံးတၢ်မၤအိၣ်လီၤမ့ၢ် ဒီပုၢ်ဒီဝဲၢ်မ့ၢ်နီၤ. သနာ်က့ဒီးမ့ၢ်ဖးဘၣ်တၢ်ကစီၣ်ဒီး တဘျီတခီၣ်န့ၣ် တချုးလၢယလဲၤတၢ်ဖံးတၢ်မၤဘၣ်အခါန့ၣ် ယပာ်လီၤတၢ်ကစီၣ်ကအိၣ် သုကထံၣ်ဘၣ်. ဒီးတဘျီတခီၣ်န့ၣ် ကအိၣ်ဝဲလၢဟါခီတဘျီဃီဂီၤခီမ့ၢ်နီၤ. ယဲယဖံးမၤတၢ်နီၤ အဝဲယဖံးမၤတၢ်န့ၣ် full time လီၤ ဒီပုၢ်ဒီဝဲၢ်မ့ၢ်နီၤ. အဝဲတမ့ၢ်လၢယတဲတၢ်ကစီၣ်တခါလၢယအီၣ်ဘၣ်ဒ်န့ၣ်တမ့ၢ်ဘၣ်မ့ၢ်နီၤ. ယမၤတၢ်မုာ်နီၢ်လီၤ. ယဖံးတၢ်မၤတၢ်ယအိၣ်ဒီးယတၢ်ဖံးတၢ်မၤလၢလၢပှဲၤပှဲၤနီၤ. ယတၢ်ဖံးတၢ်မၤန့ၣ် အန့ၣ် ပမ့ၢ်တဲတၢ်ကတိၤလၢလၢာ်န့ၣ် အန့ၣ်အါန့ၢ်ဒံးလၢပမၤတၢ်ကစီၣ်ဒ်အသၢစးလွံၢ်စးညါမ့ၢ်နီၤ. ဘၣ်မနုၤအဃိလဲၣ်န့ၣ် တနံၤန့ၣ် မၤတၢ်မၤနၣ်ရံၣ် 10 မ့ၢ်နီၤ. အဝဲမၤ ဒီးတနွံန့ၣ် အိၣ်ဝဲဒၣ်နၣ်ရံၣ် 50 ဃၣ်ဃၣ်မ့ၢ် တဘျီတခီၣ်န့ၣ်ဘၣ်လဲၤဒံးမ့ၢ်နီၤ. သနာ်က့န့ၣ် အဝဲဒ်လဲၣ်ဒ်လဲၣ်နီၤ အဝဲ ဟးက့ၤနာ်က့ၤန့ၣ် အဝဲတမံဒံးဘၣ် ဒီးအဲၣ်ဒိးပာ်လီၤပာ်ဖျါတၢ်ကစီၣ်ဒ်န့ၣ်မ့ၢ်နီၤ. အဝဲဖးဘၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်ဒီးအဲၣ်ဒိး ပကတဲလဲၣ် ဆဲးလၢဒီပုၢ်ဒီဝဲၢ်သ့ၣ်တဖၣ်စ့ၢ်ကီးဒ်န့ၣ်မ့ၢ်နီၤ. အဃိန့ၣ် ယတၢ်မၤန့ၣ် ပျၢ်ဝဲဒၣ်လၢဂီၤခီ 3 နၣ်ရံၣ်နီၤ. အါတက့ၢ်ယစးထီၣ်ဝဲဒၣ်လၢ ယစးမၤတၢ်မၤလၢဟါခီမ့ၢ်နီၤ လၢဟါလီၤခီ 4 နၣ်ရံၣ်တခီဒီးတုၤဝဲလၢဂီၤခီ 3 နၣ်ရံၣ်တနံၤနၣ်ရံၣ် 10 လဲၤဒီးဟဲက့ၤဘၢၣ်စၢၤန့ၣ် ခဲဒုးမုၢ်ဝါထီၣ်အိၣ်ဝဲဒၣ် 5 နၣ်ရံၣ်တမံၤတန့ၢ်ဒံးဘၣ်ဒ်န့ၣ်မ့ၢ်နီၤ. အဃိသတးဒီး ကတဲပၠးဝဲဒၣ်ဒီပုၢ်ဒီဝဲၢ်တၢ်ဂ့ၢ်တၢ်ကျိၤတၢ်ကစီၣ်လၢပကလဲၤမ့ၢ်နီၤ. အဃိသတးဒီးဒီပုၢ်ဒီဝဲၢ်တနီၤဒုးကဖံးတၢ်ကမၤတၢ်ကအါန့ၢ်ပှၤဒုးအိၣ်ဒံးမ့ၢ်နီၤ. ဒ်လဲၣ်ဒ်လဲၣ် တၢ်ဂ့ၢ်တၢ်ကျိၤတၢ်ကစီၣ်ဒ်န့ၣ် အဝဲဒၣ် ဒ်တဲတ့ၢ်အသိးလီၤမ့ၢ်နီၤ. တၢ်ဂ့ၢ်ခိၣ်တီဒုးကမ့ၢ်ဝဲဒၣ်ဒ်အံၤ, အနါကွ့ဒုးယၤသုးကလၢၤနီၤ, အနါကွ့နီၤ လၢအဝဲမ့ၢ်ဝဲဒၣ်သုးက့ဃုဂီၢ်ကဝီၤန့ၣ် သုးမီၤစိရိၤအသုးကျိၤလၢဟဲထီၣ်လူၤစ့ၢ်ကီးသ့ၣ်တဖၣ်န့ၣ် ခီဖျိလၢ KNLA သုးပာ်ဖှိၣ်တကပၤ ခးဝဲဒၣ်လၢတၢ်ဘၢၣ်တီၤအဃိဒီးသုးမီၤစိရိၤန့ၣ် သံဝဲဒၣ်အဂၤ 30 ဒီးဘၣ်ဒိဝဲဒၣ်အဂၤ 50 ဃၣ်ဃၣ်န့ၣ် တၢ်ကစီၣ်တၢ်ဂ့ၢ်တၢ်ကျိၤပာ်ဖျါဝဲဒၣ်န့ၣ်လီၤ. ဒီးတၢ်ဂ့ၢ်တၢ်ကျိၤတၢ်ကစီၣ်န့ၣ်မ့ၢ်ဝဲဒ်အံၤမ့ၢ်နီၤ, အနါကွ့ဗျူဟာကုန်းသို့ စစ်ကူလာသည့် စစ်ကောင်စီစစ်ကြောင်း ကြားဖြတ်တိုက်ခိုက်ခံရပြီး ထိခိုက်သေဆုံးမှုများပြားနီၤ. ဖဲအနါကွ့ဒုးယၤဝဲၤလီၢ်န့ၣ် တဲဝဲဒၣ်မ့ၢ်နီၤ, ဒုးယၤဝဲၤလီၢ်သုးကလၢၤန့ၣ် မီၤစိရိၤအသုးလၢဟဲထီၣ်လူၤဝဲသုးတၢ်မၤစၢၤသ့ၣ်တဖၣ်န့ၣ် ဘၣ်တၢ်ကိးခးလၢတၢ်ဘၢၣ်စၢၤအဃိ သံဒီးဘၣ်ဒိဝဲဒၣ်အါအါဂီၢ်ဂီၢ်န့ၣ်လီၤ. တၢ်ကစီၣ်န့ၣ် ဘၣ်တၢ်ကွဲးလီၤဝဲဒၣ် ဇန်နဝါရီ 3 ရက် 2025 ခုနှစ် မ့ၢ်နီၤ. အဝဲကွဲးဒ်လဲၣ်န့ၣ် အဝဲလါ January 3 သီ 2025 မ့ၢ်နီၤ. တၢ်ဂ့ၢ်တၢ်ကျိၤန့ၣ်မ့ၢ်ဒ်အံၤ, ကရင်အမျိုးသားအစည်းအရုံး KNU ဒူပလာယာခရိုင် တပ်မဟာ 6 နယ်မြေ ဝေးရေးမြို့နယ်ရှိ အနန်းကွင်းဗျူဟာကုန်း တပ်စခန်းကို စစ်ကူတက်လာသည့် အင်အား 150 ကျော်ရှိ စစ်ကောင်စီစစ်ကြောင်းအား ကရင်အမျိုးသားလွတ်မြောက်ရေးတပ်မတော် KNLA ပူးပေါင်းတပ် ကြားဖြတ်တိုက်ခိုက်ခဲ့သဖြင့် ထိခိုက်သေဆုံးမှုများပြားနေကြောင်း စစ်ရေးသတင်းရင်းမြစ်မှ သိရှိရသည်. ဘၣ်ဃးတၢ်ဂ့ၢ်ဝဲအံၤန့ၣ် လၢအမ့ၢ်ဝဲဒၣ် ကညီဒီကလုာ်စၢဖှိၣ်ကရၢ KNU ဒူပလာယာကီၢ်ရ့ၣ် လၢအမ့ၢ်ဝဲ KNLA သုးက့နီၣ်ဂံၢ် 6 ဟီၣ်ကဝီၤ ဝီၢ်ရီကီၢ်ဆၣ်န့ၣ် ဝီၢ်ရီကီၢ်ဆၣ်အပူၤန့ၣ် မီၤစိရိၤသုးကလၢၤလၢအိၣ်ဆီလီၤသးလၢတၢ်သ့ၣ်ညါဝဲဒၣ်အနါကွ့ဒုးယၤသုးကလၢၤအံၤန့ၣ် မီၤစိရိၤသုးဂံၢ်ဘါကအိၣ်ဝဲ 150 ဂၤ လၢဟဲထီၣ်လူၤဝဲဒၣ်စ့ၢ်ကီးသ့ၣ်တဖၣ်အံၤန့ၣ် ခီဖျိလၢ KNLA တကပၤ တီခိၣ်ရိၣ်မဲဝဲတၢ်ပၢၢ်ဆၢသုးပာ်ဖှိၣ်တဖၣ် အိၣ်ခိးခးဝဲလၢတၢ်ဘၢၣ်စၢၤအဃိ မီၤစိရိၤသုးသ့ၣ်တဖၣ် တၢ်ဘၣ်ဒိဘၣ်ထံးဒီးတၢ်သံတၢ်ပှၢ်အိၣ်ဝဲဒၣ်အါအါဂီၢ်ဂီၢ်န့ၣ် ဟီၣ်ကဝီၤပှၤဟံးတၢ်ကစီၣ်လၢ တၢ်မဲာ်ညါတဂၤစံးဝဲဒၣ်န့ၣ်လီၤ. သ့ၣ်ညါဘၣ်တၢ်ဂ့ၢ်ဒ်န့ၣ်မ့ၢ်နီၤ. ပြီးခဲ့သည့် ဒီဇင်ဘာလကုန်ပိုင်းမှစ၍ အနန်းကွင်းဗျူဟာကုန်းစခန်းသို့ အင်အားဖြည့်တင်း လူလဲလှယ်ရန် တပ်ရင်းနှစ်ရင်းပေါင်း အင်အားဖြည့် မြေပြင်လမ်းကြောင်းမှ စစ်ကူတက်လာသည့် စစ်ကောင်စီတပ်ဖွဲ့ဝင်များအား KNLA မဟာမိတ် PDF ပူးပေါင်းတပ်က လက်ရှိအချိန်ထိ ကြားဖြတ်တိုက်ခိုက်လျက်ရှိခြင်းဖြစ်သည်. ဖဲအပူၤကွံာ်လါ December အလၢာ်ဒီး အကတၢၢ်တနွံဒီးအလၢာ်တုၤလၢခဲခဲမ့ၢ်နီၤ, ခီပညီဒီး 2024 December လၢာ်ဝဲဒီး ခီလီၤလၢ 2025 January 3 သီအတီၢ်ပူၤအံၤန့ၣ် ဘၣ်ဃးဝဲဒၣ်ဒီးအနါကွ့ဒုးယၤသုးကလၢၤအံၤ မီၤစိရိၤအသုးဂံၢ်ဘါလၢ အဝဲသ့ၣ်ကဆီတလဲဝဲဒၣ် အပှၤလၢခီပညီဒုးယၤရဲၣ်ကျဲၤတကပၤအဖီခိၣ်မ့ၢ်ဂ့ၤ, ဒီးအဝဲသ့ၣ်သုးဂံၢ်ဘါလၢသူဝဲဒၣ်သုးရ့ၣ်ခံရ့ၣ်ပာ်ဖှိၣ်ဟဲထီၣ်ဝဲဒၣ်လၢဟီၣ်ခိၣ်မဲာ်ဖံးခိၣ်ကျဲတကပၤ ခီပညီလၢခိကျဲခီၣ်ကျဲဒ်န့ၣ်မ့ၢ်နီၤ. အဃိန့ၣ် တၢ်ဘၣ်သဂၢၢ်တၢ်ခးလိာ်သးကဲထီၣ်ဝဲဒၣ်ဒီးအဝဲသ့ၣ် ဒိၣ်ဒိၣ်မုၢ်မုၢ်ဖဲ လၢအမ့ၢ်ဝဲ KNLA တီခိၣ်ရိၣ်မဲဝဲဒၣ်တၢ်ပၢၢ်ဆၢသုးပာ်ဖှိၣ်ဒီးသိၣ်မှံၤသုး PDF သ့ၣ်တဖၣ် တုၤလၢခဲခဲအံၤဆၢကတီၢ်ဒၣ်လဲာ်တၢ်ဒုးကဲထီၣ်ဒံးဝဲဒၣ်န့ၣ်လီၤ. တဲဝဲဒ်န့ၣ်မ့ၢ်နီၤ. KNLA ပူးပေါင်းတပ်တို့၏ တိုက်ခိုက် မှုကြောင့် စစ်ကောင်စီဘက်မှ အဖွဲ့ဝင် 30 ခန့် သေဆုံးပြီး 50 ဝန်းကျင် ထိခိုက်ဒဏ်ရာရရှိခဲ့သည်ဟု စစ်မြေပြင်ရှိ KNLA သတင်းရင်းမြစ်က ဆိုသည်။ ခီပညီန့ၣ် လၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA သုးပာ်ဖှိၣ်တကပၤ တၢ်ကီၢ်ဆၢ ဒုးစၢခးဝဲမီၤစိရိၤသ့ၣ်သုးကျိၤဝဲလၢတၢ်ဟဲထီၣ်ဝဲလၢတၢ်ဘၢၣ်တီၤအဃိန့ၣ် မီၤစိရိၤသုးကျိၤသ့ၣ်တဖၣ်အံၤ ပှၤသံဝဲဒၣ် 30 ဂၤဃၣ်ဃၣ်ဒီး တဲဝဲဒၣ်ဘၣ်ဒိဝဲဒၣ်ထီၣ်ဘးဝဲအဂၤ 50 ဃၣ်ဃၣ်န့ၣ် ဟီၣ်ကဝီၤပှၤဟူးဂဲၤလၢဒုးယၤတၢ်မဲာ်ညါ KNLA တၢ်ကစီၣ်တကပၤပာ်ဖျါဝဲစ့ၢ်ကီးန့ၣ်လီၤ. တက်လာတာ sorry တက်လာတာက 155 ယောက်လောက်ရှိမယ်နော်။ တောလမ်း မြေပြင်လမ်းကြောင်းကနေပဲ လာကြတယ်။ ကျွန်တော်တို့အဖွဲ့တွေကတော့နော် လျှောက်ကျားဖြတ်တိုက်ခိုက်တော့ အသေအပျောက်က 30 ကျော်၊ ထိခိုက်ဒဏ်ရာရတာက 50 ကျော်ရှိတယ်။ သေတဲ့သူနဲ့ ထိခိုက်ထားတဲ့သူနဲ့နော် 30 လောက်ပဲ သူတို့စခန်းအနားရောက်တယ်။ အခုနော် အခုထက်ထိ သူတို့စခန်းကုန်းဆီ မရောက်သေးဘူး။ စခန်းကုန်းအနားတော့ ရောက်သွားပြီဟု KNLA သတင်းရင်းမြစ်က ယနေ့တွင် ကရင်သတင်းစဉ်ကို ပြောပါသည်။ တဲဝဲဒၣ်ဒ်အံၤ မီၤစိရိၤသုးကျိၤတဘိအံၤန့ၣ် ဟဲထီၣ်ဝဲဒၣ်ဂံၢ်ဘါဒီးကအိၣ်ဝဲဒၣ် 155 ဂၤလီၤ. ဒီးဟဲဝဲဒၣ်လၢပှၢ်လၢ်ကျါကျဲသ့ၣ်တဖၣ်န့ၣ်လီၤ. ဒီးမီၤစိရိၤသုးသ့ၣ်တဖၣ်အံၤန့ၣ် အဝဲဒၣ်ခီဖျိလၢပဝဲတကပၤ တဲဝဲဒၣ်နီၤ ပဝဲဒၣ်တကပၤ ပလဲၤခိးခးလၢတၢ်ဘၢၣ်စၢၤ ပခိးတြီၢ်ဆၢဒုးဆၢအဃိန့ၣ် အဝဲသ့ၣ်သံထီၣ်ဘးဝဲဒၣ် 30 ဂၤဒီး ဘၣ်ဒိဝဲဒၣ် 50 ဂၤဃၣ်ဃၣ်ကအိၣ်ဝဲလီၤ. ဒီးအပှၤလၢအသံဒီးဘၣ်ဒိလၢအိၣ်တီၢ်သ့ၣ်တဖၣ်မ့ၢ်ဂ့ၤ ဘၣ်ဒိတနီၤန့ၣ် ကအိၣ်ဝဲထဲအဂၤ 30 ဂၤ လၢပှၤ 155 ဂၤအကျါန့ၣ်မ့ၢ်နီၤ ပှၤ 30 ဂၤလၢ အလဲၤတုၤဝဲဒၣ်လၢအသ့ၣ်သုးကလၢၤအနၢ်ကွ့ အသုးကလၢၤ ကပိာ်ကပၤတဘူးတယံာ်ဘၣ်န့ၣ်န့ၣ်လီၤ. ဘၣ်ဆၣ်သနာ်က့လၢသုးကလၢၤအပူၤဒုး လဲၤဝဲဒၣ်တတုၤဒံးဘၣ် ထီၣ်ဝဲတန့ၢ် လဲၤလူၤစ့ၢ်ကီးတတုၤဒံးဘၣ်နီၤ န့ၣ်နီၤ တဲဝဲဒၣ် ဘၣ်ဃးဝဲဒၣ်တၢ်ဂ့ၢ်ဝဲအံၤ KNLA အဝဲပှၤဟံးတၢ်ကစီၣ်တၢ်မဲာ်ညါလၢဟူးဂဲၤတၢ်မဲာ်ညါတဂၤ ပာ်ဖျါဝဲဒၣ်န့ၣ်လီၤ. တဲဝဲဒၣ် KNLA ပူးပေါင်းတပ်၏ တစ်နှစ်နီးပါး ဝိုင်းဝန်းပိတ်ဆို့မှုခံရပြီး ထိခိုက်မှုများပြားသည့်ကြားမှာ ဆက်လက်ချီတက်လာသည့် စစ်ကောင်စီစစ်ကြောင်းမှာ တပ်မ 44 လက်အောက်ခံ ဗျူဟာမှူး မင်းခိုင် ဆိုသူအပါအဝင်လျက်ရှိသည်။ လက်ရှိ အနန်းကွင်းဗျူဟာမှူး ဝင်းနိုင်လှိုင်နေရာတွင် ၎င်းတို့အစားထိုးလဲလှယ်ရန် ရည်ရွယ်၍ ထိုစစ်ကြောင်းတက်လာခြင်းဖြစ်သည်ဟုလည်း ခိုင်လုံသည့်နယ်မြေခံ KNLA သတင်းရင်းမြစ်က သိရသည်။ အခီပညီတၢ်ဂ့ၢ်တၢ်ကျိၤန့ၣ် ဒ်အံၤ မီၤစိရိၤသုးသ့ၣ်တဖၣ်လၢအတၢ်ဟဲထီၣ်လူၤဝဲစ့ၢ်ကီးလၢအနၢ်ကွ့အံၤန့ၣ် ဒ်သိး ကဟဲ အဝဲဒၣ်ပကတဲယၤလဲၣ် ကဟဲ ဆှၢအါထီၣ်ဝဲအသုး ပှၤတီခိၣ်ရိၣ်မဲတၢ် ခီပညီဒုးယၤခိၣ်မ့ၢ်ဂ့ၢ်ဝီခိၣ်မ့ၢ်ဂ့ၢ် ဂ့ၢ်ဝီမူဒါခိၣ်တခါခါဒ်န့ၣ်မ့ၢ်နီၤ ဘၣ်ဃးဒုးယၤခိၣ်န့ၣ် ဒီး တၢ်ဂ့ၢ်ဝဲအံၤန့ၣ် မီၤစိရိၤသုးလၢဟဲထီၣ်တဘျီညါအံၤန့ၣ် ပၣ်ဃုာ်စ့ၢ်ကီးဝဲဒၣ် တပ်မ 44 အစုဒုၣ်စုတီၤအဖီလာ် ကိးဝဲဒၣ်ဒုးယၤခိၣ်လၢအမံၤဝဲဒၣ် မင်းခိုင် န့ၣ် အဝဲပၣ်ဃုာ်ဝဲဒၣ်လၢတၢ်ဟဲထီၣ်ဘျီဝဲအံၤ အဝဲသ့ၣ်တၢ်ရဲၣ်တၢ်ကျဲၤန့ၣ် ဒ်သိးဝဲဒၣ်လၢ အဝဲသ့ၣ်ဒုးယၤခိၣ်လၢကိးဝဲဒၣ် ဗျူဟာမှူး ဝင်းနိုင် နီၤ အလီၢ်န့ၣ် အသ့ၣ်ကဟဲဆီတလဲအပှၤဒ်န့ၣ်အသိး အိၣ်ဒီးတၢ်တီၢ် အသိးအိၣ်ဒီးဒ်သိးကမၤဆူၣ်ထီၣ်ဝဲအသုးဒုးယၤ တၢ်ဟူးတၢ်ဂဲၤအသိးအသိးန့ၣ် တဲဝဲဒၣ် အိၣ်ဒီးတၢ်တီၢ်ဒ်န့ၣ်အဃိဒီး ဟဲထီၣ်ဝဲဒၣ်န့ၣ်လီၤ. ဒီးမီၤစိရိၤသုးတဖုမ့ၢ်နီၤ KNLA ပူးပေါင်းတပ်က ကြားဖြတ်တိုက်ခိုက်ခဲ့သည့်အတွက် စစ်ကောင်စီဘက်မှ ထိခိုက်သေဆုံးမှုများပြားခဲ့သလို ၎င်းတို့သယ်ဆောင်လာသော လက်နက်ငယ်များနှင့် ခဲယမ်းများကိုလည်း KNLA ဘက်က သိမ်းဆည်းရမိခဲ့သေးသည်။ ခီပညီမီၤစိရိၤသုးသ့ၣ်တဖၣ်အံၤ တၢ်ဟဲထီၣ်အဃိ တၢ်ခိးခးအဃိ တၢ်သံတၢ်ပှၢ်တၢ်ဘၣ်ဒိဘၣ်ထံးအါဝဲဒၣ်အဃိဒီး လၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA တကပၤနာ်က့ မၤန့ၢ်ဝဲဒၣ်တၢ်စုကဝဲၤစံးသ့ၣ်တဖၣ်န့ၣ် န့ၢ်အိၣ်ဝဲဒၣ်စ့ၢ်ကီးန့ၣ်လီၤ. ဘၣ်ယၤကျိန့ၣ် ပာ်ဒီး RPG သ့ၣ်မတၤညါအံၤ ပမၤန့ၢ်မ့ၢ်နီၤ ဒီးကွဲးကဒီးဝဲဒ်လဲၣ်, သဖြူဇရပ် ဘုရားသုံးဆူလမ်းမပေါ်တွင် တည်ရှိသည့် စစ်ကောင်စီ ဗျူဟာအဆင့် အနန်းကွင်းစခန်းကို KNLA ပူးပေါင်းတပ်များက သိမ်းပိုက်ရနိုင်၍ ပြီးခဲ့သည့် 2024 ခုနှစ် မတ်လပိုင်းမှ စတင်ကာ စစ်ရေး အရှိန်တိုးမြှင့် တိုက်ခိုက်လျက်ရှိသလို လေကြောင်းမှလွဲ၍ ကၠၢထီၣ်ပူၤလမ်းကြောင်းများကို ဖြတ်တောက် sorry ကၠၢထီၣ်ပူၤလမ်းကြောင်းများကို ဖြတ်တောက်ထားခြင်းဖြစ်သည်။ ဒ်န့ၣ်အသိးစ့ၢ်ကီး တဲဝဲဒၣ်ဖဲသဖြူဇရပ်လၢအမ့ၢ်ဝဲဒၣ်ဃိၣ်သၢဖျၢၣ်ဟီၣ်ကဝီၤတၢ်လီၢ်လၢအမ့ၢ်ဝဲဒၣ် မီၤစိရိၤသုးလၢအဆီလီၤဝဲဒၣ်အနန်းကွင်းဒုးယၤသုးကလၢၤအံၤန့ၣ် စးထီၣ်ဝဲဒၣ်လၢမဟါမဟိကတနံၣ်လံ တၢ်သ့ၣ်ညါဝဲဒၣ်လၢအမ့ၢ်ဝဲဒၣ်တၢ်စးထီၣ်ဝဲတၢ်ရဲၣ်တၢ်ကျဲၤဒုးယၤတပတီၢ်ဘၣ်တပတီၢ် ဖဲ2024 နံၣ်အခါန့ၣ် အဝဲဖဲ အဝဲဒၣ်ကိးဒၣ်လၢ March လါ သိလါဘၣ်ဖဲန့ၣ်မ့ၢ်နီၤ အဆၢကတီၢ်န့ၣ် တၢ်စးထီၣ်ဝဲဒၣ်ဒုးယၤတၢ်ရဲၣ်ကျဲၤဖဲန့ၣ် ဒီးတၢ်စးထီၣ်ဒုးဝဲဘျီတကဲး ဘျီတကဲး ဘျီတကဲး ပှၤကဝီၤတံၢ်ဂၤဒ်န့ၣ်မ့ၢ်နီၤ တုၤလၢခဲအံၤ ဒီးတၢ်ဒုးန့ၣ်စဲးကဲထီၣ်ဝဲ ဒ်သိးတၢ်ကမၤန့ၢ်ဝဲဒၣ် သုးကလၢၤတဖျၢၣ်အံၤအဂီၢ်မ့ၢ်ဂ့ၤ မီၤစိရိၤတကပၤနာ်က့ ခီၣ်ဆၢဒုးဆၢတြီဆၢဝဲဒီးသူဝဲကလံၤသုးကဘီယူၤတၢ်ဟဲပှ့ၤဒီးတၢ်အါအဂီၢ်န့ၣ်လီၤ. ဒီးတကးဒံးဘၣ်အမဲာ်ညါန့ၣ် တဲဝဲဒၣ် အဝဲဒၣ်မ့ၢ်နီၤ အဝဲဒၣ်လၢ မီၤစိရိၤသုးတၢ်ဟဲထီၣ်စ့ၢ်ကီးန့ၣ် ဘၣ်တၢ်ကိးခးလၢတၢ်ဘၢၣ်စၢၤ ဒီးတၢ်ပံးဝဲဒၣ်အဝဲသ့ၣ်တၢ်အီၣ်တၢ်အီကျိၤကျဲစ့ၢ်ကီးကျဲတဖၣ်စ့ၢ်ကီးန့ၣ်လီၤ. ဗျူဟာကုန်းရှိ စစ်ကောင်စီတပ်ဖွဲ့ဝင်များမှာ KNLA ပူးပေါင်းတပ်၏ လက်နက်ချအညံ့ခံရန် ပြောဆိုမှုကို ယနေ့ထိ တိုက်ညီ ဆက်တိုက် တိုက်ခိုက်နေသော်လည်း တိုက်ပွဲရပ်ရည် ကြာလာသည်နှင့် တိုက်ပွဲရပ်ရည် ကြာလာသည်နှင့်အမျှ ၎င်းတို့ဘက်မှ စခန်းစွန့်ခွာထွက်ပြေးကြသူတချို့လည်း ရှိနေသည်ဟု KNLA တပ်မဟာ 6 ဘက်က အဆိုအရသိရသည်. အစိုးရသိရသည်. တၢ်ဂ့ၢ်တၢ်ကျိၤအီၤဒုးတဲဝဲဒ်အံၤလီၤ. ဒီပုၢ်ဒီဝဲၢ် ယဖးလံာ်တလီၤဒိၣ်မးမ့ၢ်နီၤ. ဘၣ်ဃးဝဲလၢမီၤစိရိၤ ဗျူဟာကုန်း သုးကလၢၤတဖျၢၣ်အံၤန့ၣ် KNLA သ့ၣ်တဖၣ်ဟ့ၣ်ပလီၢ်စ့ၢ်ကီးဝဲလၢအပူၤကွံာ်လၢဒ်သိးလၢကပာ်လီၤတၢ်စုကဝဲၤ ကဟဲက့ၤမၤသကိးတၢ်ဘၣ်ဆၣ်သနာ်က့ အဝဲတုၤလၢခဲခဲအံၤန့ၣ် တၢ်စဲးဒုးဝဲဒၣ်ဘၣ်ဖၢလီၤ. ဒီးအဝဲသ့ၣ်တပၤန့ၣ် ခီၣ်ဆၢဒုးဆၢဝဲဒၣ်ပှၤတၢ်ပၢၢ်ဆၢသုးဒိၣ်ဒိၣ်န့ၣ်လီၤ. မီၤစိရိၤတပၤန့ၣ် တကပၤန့ၣ်မ့ၢ်နီၤ. တုၤလၢခဲခဲအံၤဒၣ်လဲာ်န့ၣ် တဲဝဲဒၣ်မ့ၢ်နီၤ အဝဲတၢ်ဒုးန့ၣ် တပတုာ်သးဘၣ် တၢ်ဒုးစဲးလဲၤသးဒ်လီၤ. ဘၣ်ဆၣ်သနာ်က့ မီၤစိရိၤသုးတနီၤနာ်က့န့ၣ် စံၣ်ဖျိးဒီးဃ့ၢ်ဖျိးဝဲဒၣ်ဒီးဟဲက့ၤပာ်ဖှိၣ်သးလၢ KNLA အိၣ်တပၤဟဲပာ်တၢ်စုကဝဲၤဒ်န့ၣ်အိၣ်ဝဲဒၣ်စ့ၢ်ကီးန့ၣ် KNLA သုးက့နီၣ်ဂံၢ်ဃု ခိၣ်နၢ်သ့ၣ်တဖၣ်ပာ်ဖျါဝဲဒၣ်အိၣ်ဝဲဒၣ်စ့ၢ်ကီးန့ၣ်လီၤ. အဝဲန့ၣ်မ့ၢ်ဝဲတၢ်ဂ့ၢ်တၢ်ကျိၤ ဘၣ်ဃးလၢအနါကွ့ဒုးယၤသုးကလၢၤမ့ၢ်နီၤ. ဒီးပကလဲၤကဒီးဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ် အဝဲဒၣ်တၢ်ကစီၣ်အိၣ်တခါန့ၣ် ဒီပုၢ်ဒီဝဲၢ်ခံခါတခါမ့ၢ်နီၤ. အဝဲယထံၣ်မုၢ်ကီးဝဲဖျါတပျးတစဲး တၢ်ကစီၣ်အဝဲတခါန့ၣ် ဘၣ်ယၤအခိၣ်တီန့ၣ်ကွဲးတၢ်ဒ်လဲၣ်နီၤ ဒီပုၢ်ဒီဝဲၢ် အိၣ်လဲၣ်အိၣ်လဲၣ် တၢ်ကစီၣ်အဝဲတခါဒ်န့ၣ် တဲဝဲဒၣ်မ့ၢ်နီၤ တၢ်ဂ့ၢ်တၢ်ကျိၤတၢ်ပာ်ဖျါဝဲဒၣ်ဒ် တဲဝဲဒၣ်သုးမီၤစိရိၤ တဲဝဲဒၣ် အဝဲ သုးမီၤစိရိၤ လၢအဟဲထီၣ်ဝဲဒၣ်လၢ အောင်ဇေယျ သုးကျိၤလၢ အ့ရှါကျဲမုၢ်တကပၤန့ၣ် အဝဲသ့ၣ် ဟဲဆှၢန့ၢ်အသကိးမံၤဘိၣ်ဒီး drone မ့ၢ်နီၤ ဟဲကၠီၤန့ၢ်အသကိးမံၤဘိၣ်ဒီး drone ဒ်န့ၣ်မ့ၢ်နီၤ. တၢ်ဂ့ၢ်တၢ်ကျိၤတၢ်ကစီၣ်ဒ်န့ၣ် အဝဲဒၣ် အခိၣ်တီန့ၣ်ကွဲးဒၣ်ဒ်လဲၣ်ဒ်မ့ၢ်နီၤ အာရှလမ်းပိုင်းတွင် စစ်ကောင်စီစစ်ကြောင်းအတွက် ဒရုန်းဖြင့် ရိက္ခာပို့နေရာ ကျိုဒိုးကနေ ဆင်းမရောက်ဘုန်းကြီးကျောင်း ကဒၣ် ဆင်းနမဝ ဆင်းနမဝ ဆင်းနမရဲ ဆင်းနမ လၢ ဘုန်းကြီးကျောင်းတွင် အငြိမ်းစားအရာရှိ ရှစ်ဦး ခိုလှုံပြီး လုံခြုံရေးအတွက် စနိုက်ပါသမားတစ်ဦး ထားရှိ မ့ၢ်နီၤ. တၢ်ဂ့ၢ်တၢ်ကျိၤန့ၣ် ကွဲးကထြၢဝဲဒၣ်ခံခါဒ်အံၤ တဲဝဲဒၣ်မ့ၢ်နီၤ. ခီပညီဖဲအ့ရှါကျဲမုၢ်လၢအမ့ၢ်ဝဲဒၣ် အောင်ဇေယျ သုးကျိၤအံၤန့ၣ် အသကိးသ့ၣ်တဖၣ်ဆှၢန့ၢ်အီၤမံၤဘိၣ်ဒီး drone ဒီးခံဂၤတခါန့ၣ် ဖဲကျိုဒိုးသီခါဖၠၣ်လၢကိးဒၣ်လၢ စံမရ စံမရ စံနမ သီခါဖၠၣ်လၢဖျၢၣ်န့ၣ်အပူၤန့ၣ် တဲဝဲဒၣ် မီၤစိရိၤအသုးလၢအအိၣ်ဝဲဒၣ် ပှၤလၢအအီၣ်ဝဲဒၣ် အဝဲခီပညီ ပံၤစ့ၤ အိၣ်ဘှံးအိၣ်သါ သးပှၢ်ဖဲန့ၣ် အိၣ်ဝဲဃိးဂၤ အိၣ်သဒၢသးဖဲန့ၣ်ဒီး အဝဲသ့ၣ်အိၣ်ဒီးပှၤခးဝဲဒၣ် sniper ကစၢ်တဂၤစ့ၢ်ကီးန့ၣ်လီၤ. တဲဝဲဒ်န့ၣ် တၢ်ကစီၣ်ခိၣ်တီန့ၣ် ပှၤကွဲးတၢ်ကစီၣ်န့ၣ်မ့ၢ်ဒၣ် အောင်လင်း မ့ၢ်နီၤ. ကွဲးလီၤဝဲဒၣ်ဖဲလါစနဝါရီ 3 သီ အဝဲဒၣ် 2025 မ့ၢ်နီၤ. တၢ်ဂ့ၢ်တၢ်ကျိၤန့ၣ်ကွဲးဒ်အံၤမ့ၢ်နီၤ. ကော့ကရိတ် အာရှလမ်းပိုင်းတွင် တိုက်ပွဲနေ့စဉ်ပြင်းထန်နေပြီး တော်လှန်ရေးပူးပေါင်းတပ်များဘက်မှ ရိက္ခာလာရာလမ်းကြောင်းများအား ပိတ်ဆို့ဖြတ်တောက်ထားမှုကြောင့် စစ်ကောင်စီတပ်သားများအတွက် ထမင်းထုပ်နှင့် ရိက္ခာများကို စစ်ကောင်စီဘက်မှ ဒရုန်းဖြင့် ပို့ဆောင်ပေးနေရတယ်လို့ နယ်မြေခံစစ်ရေးသတင်းရင်းမြစ်က ထပ်မံသိရှိရသည်. မီၤစိရိၤအသုးကျိၤလၢအမ့ၢ်ဝဲ အောင်ဇေယျ အသုးကျိၤလၢအဟဲထီၣ်ဝဲဒၣ်ဖဲ အ့ရှါကျဲမုၢ်တကပၤအံၤန့ၣ် ခီဖျိတၢ်ဒုးဖးဆူၣ်ဝဲဒၣ်အဃိ အဝဲသ့ၣ်တၢ်အီၣ်တၢ်အီအကျိၤမ့ၢ်ဂ့ၤ စ့ၢ်ကူးသ့ၣ်တဖၣ်ဟဲထီၣ်လူၤမ့ၢ်ဂ့ၤ အကျိၤအကျဲသ့ၣ်တဖၣ်န့ၣ် ဘၣ်တၢ်ပံးအဝဲသ့ၣ်လၢ ပှၤတၢ်ပၢၢ်ဆၢသုးပာ်ဖှိၣ်တကပၤအဃိ မီၤစိရိၤသ့ၣ်တဖၣ်အံၤန့ၣ် စူးကါဝဲဒၣ် drone ဒီးဟဲဆှၢန့ၢ်ဝဲဒၣ်အသကိးသ့ၣ်တဖၣ်မံၤဘိၣ်ဒီး drone န့ၣ်လီၤ. တဲဝဲဒၣ်ဒ်န့ၣ် တိုက်ပွဲတော့ နေ့စဉ်ဆက်လက်ပြင်းထန်နေဆဲပဲ ထိုးစစ်ဆင်လာတဲ့ စစ်ကြောင်းအတွက် ရိက္ခာပြတ်လပ်နေတော့ ထမင်းထုပ် နဲ့ အခြားရိက္ခာခြောက်တွေကို ဒရုန်းဖြင့် ပို့ဆောင်နေရတယ်လို့ တော်လှန်ရေးပူးပေါင်းတပ်ဖွဲ့က လမ်းကြောင်းပိတ်ဆို့ ဖြတ်တောက်ထားလို့ သူတို့ပို့ဖို့ကလည်း ခက်ခဲနေသည်ဟု အဆိုပါသတင်းရင်းမြစ်က ပြောပါသည်။ ဆၢကတီၢ်ခဲအံၤ ခီပညီလၢ အဝဲသ့ၣ် မီၤစိရိၤအသုး အောင်ဇေယျ သုးကျိၤလၢဟဲထီၣ်ဘၣ်တၢ်ကဝီၤဃုာ်ကဝီၤတံၢ်န့ၢ်သ့ၣ်တဖၣ်န့ၣ် ကအီၣ်ကအီဘၣ်ဝဲအဂီၢ်န့ၣ် တညီလၢၤဘၣ်, ဒီးတၢ်အီၣ်တၢ်အီသ့ၣ်တဖၣ်န့ၣ် လၢာ်ကွံာ်န့ၢ်အဝဲသ့ၣ်အဃိသတးဒီး တဲဝဲဒၣ် အဝဲဒၣ်ဘၣ်တၢ်ကဝီၤတံၢ် ဒီးဘၣ်တၢ်ပံးအဝဲသ့ၣ်လၢတၢ်ပၢၢ်ဆၢသုးပာ်ဖှိၣ်အဃိ မီၤစိရိၤသုးသ့ၣ်တဖၣ်အံၤန့ၣ် အသကိးသ့ၣ်တဖၣ်န့ၣ် ဟဲကွံာ်လီၤန့ၢ်အီၤမ့ၤဘူၣ်ဒီး drone တဲဝဲနီၤ, ဟဲဆှၢဝဲဒၣ်ဒီး drone တကးဘၣ်အမဲာ်ညါန့ၣ် တဲဝဲဒၣ်တၢ်အီၣ်ဃ့ ခီပညီဒ်သိးမၤမၣ်သ့ၣ်တဖၣ်န့ၣ် မၤဝဲဒၣ်လၢ drone အိၣ်ဝဲဒၣ်အဂ့ၢ်န့ၣ် ဟီၣ်ကဝီၤပှၤဟူးဂဲၤဖဲဒုးယၤတၢ်မဲာ်ညါ ပှၤဟံးတၢ်ကစီၣ်တဂၤစံးဝဲဒၣ်န့ၣ်လီၤ တဲဝဲဒ်န့ၣ်မ့ၢ်နီၤ. ဒါ့အပြင် စစ်ကောင်စီတပ်သားတချို့လည်း တော်လှန်ရေးတပ်ဖွဲ့ထံတွေ လာရောက်ပူးပေါင်းတာရှိသလို ထွက်ပြေးသူတချို့လည်း ရှိနေတယ်လို့ ဆိုပါတယ်။ အောင်ဇေယျစစ်ကြောင်းမှာ လက်နက်ခဲယမ်းနှင့်အတူ လာရောက်ပူးပေါင်းလာသော စစ်ကောင်စီတပ်သားများကိုလည်း သည်တော်လှန်ရေးတပ်ဖွဲ့က ကြိုဆိုထောက်ခံပြီး ထောက်ပံ့ငွေများလည်း ပေးအပ်သည်ဟု KNU ဗဟိုသတင်းထုတ်ပြန်ထားပါသည်။ ဒီးမီၤစိရိၤသုးသ့ၣ်တဖၣ်အံၤလၢဟဲထီၣ်ဝဲဒၣ်အံၤန့ၣ် တဲဝဲဒၣ်မ့ၢ်နီၤ အဝဲသ့ၣ်ပှၤတနီၤန့ၣ် တူၢ်တၢ်တန့ၢ်လၢၤဘၣ်ဒီး ဟဲနုာ်လီၤပာ်ဖှိၣ် ဟဲပာ်လီၤက့ၤတၢ်စုကဝဲၤလၢ တဲဝဲဒၣ်ပှၤတၢ်ပၢၢ်ဆၢသုးပာ်ဖှိၣ်သ့ၣ်တဖၣ်အစုဒုၣ်စုတီၤအိၣ်ဝဲဒၣ်န့ၣ်လီၤ. မီၤစိရိၤ အောင်ဇေယျ သုးကျိၤအံၤန့ၣ် တဲဝဲဒၣ်မ့ၢ်နီၤ ဟဲပာ်လီၤဃုာ်ဝဲတၢ်စုကဝဲၤ ဟဲစိာ်ဃုာ်ဝဲဒၣ်ဒ်န့ၣ်အိၣ်စ့ၢ်ကီးလီၤ. ဒ်န့ၣ်အသိးစ့ၢ်ကီး တဲဝဲဒၣ်မ့ၢ်နီၤ လၢပှၤတၢ်ပၢၢ်ဆၢတကပၤစ့ၢ်ကီးန့ၣ် အိၣ်ဒီးတၢ်သဂၢၢ်အဝဲသ့ၣ် အခီပညီမ့ၢ်ဟဲပာ်ဖှိၣ်မၤသကိးတၢ်န့ၣ် ပှၤအိးထီၣ်န့ၢ်အဝဲသ့ၣ်ကျဲဒ်န့ၣ်မ့ၢ်နီၤ. တၢ်ဂ့ၢ်ဝဲအံၤအဖီခိၣ်န့ၣ် လၢ KNU ဗဟိုတကပၤ ကလီၢ်ခၢၣ်သးတကပၤနာ်က့ တဲဖျါထီၣ်ဝဲစ့ၢ်ကီးန့ၣ်လီၤ. လက်ရှိတွင် စစ်ကောင်စီတပ်သည် လက်နက်များ ပြောင်းရွှေ့မှုလုပ်ဆောင်နေပြီး ကော့ကရိတ် 97 တပ်မဟာ လိုင်းဝဘက်သို့ လက်နက်ခဲယမ်းများ ပြောင်းရွှေ့ထားသလို ကော့ကရိတ် တပ်မဟာ ကျုံဒိုး 545 တပ်တွင်းသို့ လက်နက်များ ပြောင်းရွှေ့ထားသလိုကို ထပ်မံသိရှိရသည်. ဆၢကတီၢ်ခဲအံၤစ့ၢ်ကီး သုးမီၤစိရိၤသ့ၣ်တဖၣ်အံၤန့ၣ် ဘၣ်ဃးဒီးအဝဲသ့ၣ်တၢ်စုကဝဲၤအတၢ်လီၢ်တၢ်ကျဲသ့ၣ်တဖၣ် အတၢ်စုကဝဲၤသ့ၣ်တဖၣ်န့ၣ် အသ့ၣ်သုးသဒၢဝဲအလီၢ်လၢတၢ်လီၢ်အဂၤ အခီပညီန့ၣ် မီၤစိရိၤအသုးလၢအိၣ်ဆီလီၤသးဖဲကီးတရံးအဝ့ၢ် လၢအမ့ၢ်ဝဲ 97 အသုးကလၢၤဖဲဖဲန့ၣ်န့ၣ် အဝဲသ့ၣ်တၢ်ဖိတၢ်လံၤသုးတၢ်စုကဝဲၤသ့ၣ်တဖၣ်န့ၣ် လဲၤဆှၢပာ်ဖှိၣ်ဝဲဆူ လိုင်းဝ အဝဲဒၣ် အဝဲလိုင်းဝတကပၤန့ၣ်လီၤ. ဒီးတကးဘၣ်အမဲာ်ညါန့ၣ် မီၤစိရိၤလၢအအိၣ်လၢ ကီးကရံးဒီးကၠိဒိလၢအမ့ၢ်ဝဲအသုးကလၢၤလၢ 345 အသုးတၢ်ဖဲန့ၣ်စ့ၢ်ကီးန့ၣ် ကျိချံပှာ်သၣ်ဒီးတၢ်စုကဝဲၤတနီၤန့ၣ် သုးဝဲအလီၢ်အကျဲလံစ့ၢ်ကီးန့ၣ်လီၤ. အဝဲသ့ၣ်န့ၣ် ပာ်ဝဲဖဲန့ၣ်တဘူၣ်လၢၤဘၣ်ဒ်န့ၣ်မ့ၢ်နီၤ. တၢ်အပျ့ၤ ကၠိဒိ 545 တပ်နှင့် ကလျဲစစ်သည့် စနမရံ စနမရံ ဘုန်းကြီးကျောင်းတွင် စစ်ကောင်စီအငြိမ်းစား စစ်ဗိုလ်ကြီး ခြောက်ဦးနှင့် အခြားအဆင့်အငြိမ်းစား နှစ်ဦး စုစုပေါင်း ရှစ်ဦး ခိုလှုံနေထိုင်ပြီး ဘုန်းကြီးကျောင်းဝင်းပေါက်မှာ နှစ်ထပ်ကျောင်းဆောင်တွင် ၎င်းတို့လုံခြုံရေးအတွက် စနိုက်ပါသမားတစ်ဦး ထားရှိသည်ဟု သတင်းရင်းမြစ်က ဆိုပါသည်. ဆၢကတီၢ်ခဲအံၤန့ၣ် ဖဲကၠိဒိမ့ၢ်နီၤ အဝဲဖဲကၠိဒိ 545 အဝဲသုးတၢ်အဝဲလီၢ်ကပၤ ဖဲန့ၣ်လၢအမ့ၢ်ဝဲဒၣ် ကိးဒၣ်စံမီၤသီခါဖၠၣ်နီၤ စံမရၣ်သီခါဖၠၣ်မ့ၢ်တဖျၢၣ်န့ၣ် တဲဝဲဒၣ် သုးမီၤစိရိၤအပှၤလၢအအီၣ်ဝဲဒၣ်ပ့ၤစ့ၤ ခီပညီသးပှၢ်သ့ၣ်တဖၣ်လၢအိၣ်ဘှံးအိၣ်သါ အငြိမ်းစားဖှဲးန့ၣ် အိၣ်ဝဲဒၣ်ဖဲန့ၣ်အသုးခိၣ်န့ၣ် အိၣ်ဝဲဒၣ်ဃုဂၤ ဒီးသုးမီၤစိရိၤအပှၤလၢအဟးဃၢၤခံဂၤစ့ၢ်ကီးခဲလၢာ်န့ၣ်ဃိးဂၤဒီး ပှၤဃိးဂၤအံၤ လၢအဝဲသ့ၣ်တၢ်ဘံၣ်တၢ်ဘၢအဂီၢ်န့ၣ် အိၣ်ဝဲဒၣ်ဖဲဖၠၣ်ကရၢၢ်ပူၤ ဒီးသီခါဖၠၣ်န့ၣ် အိၣ်ဝဲဒၣ်ခံကထၢ လၢအဖီခိၣ်တကထၢန့ၣ် အဝဲသ့ၣ်ပာ်လီၤန့ၢ်ဝဲဒၣ် အပှၤသ့ၣ်တဖၣ်အိၣ်ဒီးပှၤဟံးတၢ်ဘံၣ်တၢ်ဘၢ sniper ကစၢ်အိၣ်ဝဲဒၣ်ဖဲန့ၣ်တဂၤန့ၣ်လီၤ တဲဝဲဒၣ်. တၢ်အပျ့ၤ ရေခွဲတောင်နှင့် တံတားကျိုးကြားတွင်လည်း စစ်ကောင်စီတပ်သားများနှင့်အတူ DKBA ဗိုလ်ဘိဦးဆောင်အဖွဲ့တို့ လူစုပြီး လှုပ်ရှားသွားလာမှုရှိသည်ဟု ဆိုပါသည်. တကးဒံးဘၣ်အမဲာ်ညါန့ၣ် လၢရေခွဲတောင်တကပၤစ့ၢ်ကီးန့ၣ် အဝဲ ရေခွဲတောင်ဒီးတူၤကၢ် ဘၢၣ်စၢၤဖဲဖဲန့ၣ်န့ၣ် ဟီၣ်ကဝီၤတၢ်လီၢ်သ့ၣ်တဖၣ်န့ၣ် မီၤစိရိၤသုးဒီး DKBA ဗိုလ်ဘိအပှၤသ့ၣ်တဖၣ်ဟူးဂဲၤသကိးဒီး ပာ်ဖှိၣ်သးဒီးဟူးဂဲၤသကိးဟးထီၣ်ဟးလီၤအိၣ်ဝဲဒၣ်စ့ၢ်ကီးန့ၣ်လီၤ. တော်လှန်ရေးပူးပေါင်းတပ်ဖွဲ့များကလည်း စစ်ကောင်စီတပ်စခန်းများနှင့် တပ်စွဲထားသောနေရာများအား ဒရုန်းများဖြင့် တိုက်ခိုက်နေ၍ စစ်ကောင်စီတပ်များ တပ်ဖြည့်ထားမှုများ လုပ်ဆောင်နေတာ ဖြစ်သည်ဟု သတင်းရင်းမြစ်က ဆိုသည်နီၤ. တိုက်ဖျက်နီၤ ခီပညီန့ၣ် လၢမီၤစိရိၤအသုးကလၢၤတၢ်လီၢ်တၢ်ကျဲသ့ၣ်တဖၣ်န့ၣ် ခီဖျိလၢပှၤတၢ်ပၢၢ်ဆၢသုးပာ်ဖှိၣ်တဖၣ်အံၤန့ၣ် အဝဲလဲၤကွံာ်လီၤဝဲ drone မ့ၣ်ပိၢ်ခဲအံၤခဲအံၤစ့ၢ်ကီးအဃိန့ၣ် မီၤစိရိၤသုးသ့ၣ်တဖၣ်အံၤန့ၣ် အဝဲသ့ၣ်အိၣ်ဒီးတၢ်ဟူးတၢ်ဂဲၤတၢ်ရဲၣ်တၢ်ကျဲၤတခါလၢဘၣ်ဃးဝဲဒၣ်လၢ အဝဲဒၣ် အဝဲသ့ၣ် ခီပညီ ကဆီတလဲဝဲဒုးယၤ သုးတၢ်တၢ်ဟူးတၢ်ဂဲၤတၢ်ဆီတလဲတခါခါ ဒ်န့ၣ်အဖီခိၣ်န့ၣ် အိၣ်ဒီးတၢ်ရဲၣ်တၢ်ကျဲၤအဖီခိၣ်န့ၣ် ပှၤဟံးတၢ်ကစီၣ်တၢ်မဲာ်ညါတပၤ အဝဲပာ်ဖျါဝဲဒၣ်န့ၣ်လီၤ. အဝဲန့ၣ်မ့ၢ်ဝဲတၢ်ဂ့ၢ်တၢ်ကျိၤတၢ်ကစီၣ်ခံခါတခါ ဒီပုၢ်ဒီဝဲၢ်မ့ၢ်နီၤ. ဒ်လဲၣ်ဒ်လဲၣ်အံၤ ဒီပုၢ်ဒီဝဲၢ်မ့ၢ်နီၤ တနံၤညါအံၤဒီး တၢ်ဂ့ၢ်တၢ်ကျိၤတၢ်ကစီၣ်ဒုးမ့ၢ်ဒၣ်ထဲလီၤ. ယဲစ့ၢ်ကီး ယကဟံးန့ၢ်က့ၤတၢ်မံတၢ်ဂဲၤစ့ၢ်ကီးလီၤမ့ၢ်နီၤ. အဝဲလၢဝီၤဒီးဘၣ်လဲၤဒုးတၢ်မၤဒံး အဃိသတးဒီး မ့ၢ်တၢ်ဖံးတၢ်မၤမ့ၢ်တအိၣ်ဘၣ်တၢ်ဆၢကတီၢ်မ့ၢ်ဂီၢ်ဒ်န့ၣ် ယကွဲးကျိးထံဒီးပတဲလၢကညီကျိာ်ဒ်န့ၣ်ချ့လီၤ. အဝဲမ့ၢ်ဟံးဒီးတၢ်ကဆၢကတီၢ်လၢကွဲးတဝီဒီးတၢ်ဟဲနုာ်တဝီဒီးဒုးဆိကမိၣ်ဒီး မူဝဲယၤလီၤမ့ၢ်နီၤ. သနာ်က့တၢ်တခါအံၤမ့ၢ်စ့ၢ်ကီးဝါသနာတခါလီၤမ့ၢ်နီၤ. ဒ်ပနၢ်ဟူဘၣ်သ့ဘၣ်တၢ်ကစီၣ်အသိးဒီး အဲၣ်လီၤလၢဒီပုၢ်ဒီဝဲၢ်သ့ၣ်တဖၣ်ကနၢ်ဟူဘၣ်မ့ၢ်နီၤ. ပှၤလၢသူၣ်ဆူၣ်သးဆၢလီၤမ့ၢ်နီၤ. အဝဲတမ့ၢ်တၢ်ကွဲးဆူၣ်လၢဆူၣ်န့ၣ်သးဘၣ် ဒီပုၢ်ဒီဝဲၢ်မ့ၢ်နီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး ဒီပုၢ်ဒီဝဲၢ်န့ၣ် ဟါနၤလၢအဂ့ၤ ခဲလၢာ်ခဲဆ့နီၤ. မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ် လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသုကဖံးကမၤသုထီဘိန့ၣ် မ့ၢ်တၢ်ဆၢဂ့ၤဘၣ်သုအါလီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲးနီၤ.